ကဲ ကဲ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ကိးဂၤဒဲး, မုၢ်ဂၢ်ဖါတံၢ်ဖိဒိၣ်ကၢ်လံ, သရၣ်သမါ, ဒီပုၢ်ဒီဝဲၢ်ခဲလၢာ်, တဟါအံၤဒီး သးအိၣ်လၢဒုးနၢ်ဟူဒီး သုလၢတၢ်လၢပျၢၤတဖျၢၣ်ဒီး, ဒီးဆိကမိၣ်သးတတဲလၢၤဘၣ်ဒီးတၢ်လၢပျၢၤ, မ့ၢ်ဖိဒိၣ်မုၣ်အလံၤမုၣ်အတဂၤတဲဝဲ, ဖါတံၢ်ဧၢ တဲဝဲ နတၢ်လၢပျၢၤတအိၣ်လၢၤယၤ တဲဝဲ တသီၣ်လၢၤ တဲဝဲ တနၢ်ဟူလၢၤ တထံၣ်လၢၤ တၢ်လၢပျၢၤန့ၣ်အိၣ်ဝဲ, တဲခီန့ၣ် ယဆိကမိၣ်ပှၤကနၣ်တမုာ်အါဘၣ်ယါန့ၣ် တၢ်ကၢၣ်က့ၤသးလၢတဲဒီး, ဒီးဖိဒိၣ်မုၣ်အလံၤမုၣ်အတဂၤန့ၣ်ဒုးသ့ၣ်ညါဘၣ်, မ့ၢ်လိၤလိဖိဒိၣ်အလၢလံၤယၤဒုး, ဘၣ်သးနၢ်ဟူဝဲဒီး ယကတဲပျး ဒုးနၢ်ဟူက့ၤအီၤထံၣ်ဒီး, ပှၤတဲဝဲဒၣ်လၢပျၢၤန့ၣ် ပှၤဒီမါဝၤအိၣ်ခံဂၤ, ပှၤဒီမါဝၤအိၣ်ခံဂၤန့ၣ်ဒီး အိၣ်ဝဲလၢဒူပူၤလၢသဝီပူၤန့ၣ်ဒီး ဖံးအီၣ်တၢ်မၤအီၣ်တၢ်တဘၣ်နီတကၠိၢ်, မၤအီၣ်တၢ်တမံၤမံၤဒီးတၢ်ကတ့ထီၣ်ဟံၣ်တ့ထီၣ်ဃီ, ဘၣ်ပှၤဟီၣ်ခိၣ်လီၢ်, ဘၣ်ပှၤတၢ်လီၢ်တၢ်ကျဲ, လဲၤမၤလီၤပျီတၢ်တကွဲးကွဲးတက့က့ဒီး ဘၣ်ပှၤတၢ်လီၢ်, တၢ်လီၢ်တအိၣ်နီတကၠိၢ်ဒီးတၢ်, တဲလိာ်သးဒီမါဝၤခံဂၤန့ၣ် တဲဝဲပအိၣ်ဖဲအံၤဒီး တဲဝဲဒီး အိၣ်ထဲပှၤတၢ်လီၢ်တၢ်ကျဲ ပဖံးအီၣ်မၤအီၣ်တသ့နီတကၠိၢ်တဲဝဲ, မ့ၢ်ပလဲၤအိၣ်ဝဲလၢအယံၤဒံးဧါတဲဝဲ, ဒီးအမါတဲအီၤသ့ၣ်ညါဖုပှၢ်ဧၢ တဲဝဲဒီး မ့ၢ်လဲၤလၢအယံၤဒီး လဲၤယၤ ဒီးတဘျီညါန့ၣ် ပကၠီၤထီၣ်ဝဲဒီးတၢ်ချံတၢ်သၣ်ဒီးဘုချံဒီးခုၣ်ချံနွဲၣ်ချံဒီး ကယဲၢ်မ့ၢ်လၢတၢ်အီၣ်သ့လၢပှၤသူၣ်အီၣ်ဝဲအီၣ်ဘၣ်သ့န့ၣ်ဒီး အဝဲပမၤန့ၢ်ဝဲတခါမျိုးတခါမျိုးတခါမျိုးဘျီဒီး ဘံၣ်ထီၣ်ဘူၣ်ထီၣ်ဝဲဒီးအဆ့ဒီးအယၣ်ဒီးအဃဲၤဒီးအကွါဒီးအလွးဒီးအတူၢ်ဒီး ထါမုၢ်ထါပျၢ်သု, ပကၠီၤထီၣ်ဝဲဘျီပလဲၤဝဲသွါဒီမါဝၤခံဂၤန့ၣ် ပလဲၤတထံၣ်န့ၣ် ဖးယံၤဖးယီၤကလီၤဘၣ်ဒီး လဲၤဝဲလၢ တၢ်လူၢ်ဖးဒိၣ်အကျါန့ၣ်ဒီး ထိၣ်ခ့ထိၣ်ကိးယံၤဝဲကြီကြီကြီ, တဲမါန့ၣ်တဲဝဲ မ့ၢ်ဘၣ်မုၢ်ပှၢ်ဧၢ တဲဝဲ, လဲၤက့ၤတကဲတကိးလၢၤလဲၣ် တဲဝဲ မၤညီဖဲဘၣ်လီၤအသး တဲဝဲ, မ့ၢ်ကဘၣ်ဒံးပှၤတၢ်လီၢ်ဒံးဧါ, မ့ၢ်ဘၣ်ဒီးမၤတဘၣ်လၢၤဘၣ် တဲဝဲ, မၤဖဲအံၤလီၤ တဲဝဲ, ပှၢ်ဒီးတဘျီညါန့ၣ်ဒီး ပဟးကျီန့ၢ်ဝဲသ့ၣ်ဖိဝၣ်ဖိမတၤဘျီဒီး ပမၤထီၣ်ခူၣ်လီၤဝဲဒီးတၢ်ပူၤမတၤ, မၤထီၣ်ဝဲဒၣ် သ့ၣ်ထူၣ်န့ၣ်ဒီး ပဂီၢ်လီၤလၢတၢ်ပူၤဒီး ပတ့ထီၣ်ဝဲ တမ့ၢ်အဒိၣ်ထီဘၣ်, ကၢ်သိးဒဲဖိန့ၣ်, မၤန့ၢ်ဝဲဒီးဝၣ်န့ၣ် ဆှၢတဲာ်ဖး မၤန့ၢ်ဝဲဖုဒါဒီးဒါလီၤဒီးဒူၣ်ထီၣ်ဝဲမတၤ, မၤန့ၢ်ဝဲဒီးသ့ၣ်လၣ်န့ၣ်ဒီး ဒုးထီၣ်ဝဲအခိၣ်န့ၣ်, မ့ၢ်မၤဝဲဒၣ်ဒီး မတၤဒုးလၣ်လဲၣ်သ့ၣ်ညါဘၣ်, မ့ၢ်ဘၣ်လၢလိၣ်လၣ် ကဟီလၣ် မတၤဒုးလၣ်လဲၣ်သ့ၣ်ညါဘၣ်, ဒုးထီၣ်ဝဲဒီးအခိၣ်ဒုးမတၤမိၢ်နီတဘျီညါန့ၣ်, ဒီးတ့ထီၣ်ဝဲအဒဲမတၤဝံၤလံဘျီန့ၣ်, ဒီးဝဲပာ်ကွၢ်ဝဲတၢ်ကပၤလၢပၢၤပၢၤယံၤ, တမ့ၢ်တၢ်ဘံဒိၣ်ဒိၣ်ယံၤဘၣ်, ဒီးထံဖိကျိယွၤလီၤပၠးရီၤရီၤရီၤလါကဂီၢ်ချံယုၢ်လီၤ, ဒီးဝဲကွၢ်လီၤဝဲဖဲ တၢ်ကပၤခီၣ်ထံးတၢ်ပၢၤခိၣ်န့ၣ်ဒီး ဝဲပာ်ဖဲးဝဲဖဲန့ၣ်, ပာ်ဖဲးဝဲဖဲန့ၣ်တၢ်ဒီး ဖဲးလီၤပျီဝဲန့ၣ်သု, ဖဲးဝဲဝံၤဘျီဒီး ကိၢ်သ့ၣ်ကိၢ်ဝၣ်မတၤဝံၤဒီး တၢ်ဃ့ထးထီၣ်ဒွဲၣ်ဝံၤ, ဒွဲၣ်ဝဲဝံၤဘျီဒီး မၤပျီက့ၤန့ၣ် သ့ၣ်ကိၢ်သ့ၣ်ကျီဒီး စၢၤပူၤဂၤဒွဲၣ်အူ ပှၢ်တဘျီညါန့ၣ်ဒီး အိၣ်ဝဲဖဲန့ၣ်နၤဧၢ, ခ့ဘၣ်ခါဘၣ်လၢပှၤသူၣ်လီၤတၢ်လံဘျီဒီး အဝဲသူၣ်လီၤတၢ်လံ, သူၣ်လီၤဝဲဘုဖိမတၤန့ၣ်, ထိၣ်လီၤဝဲ ဒီးထိၣ်မၤန့ၢ်ဝဲခူၣ်ဝဲအပူၤဘျီဒီး အမါခိးဘှဲၣ်မး, ယဝဲမ့ၢ်မၤအီၣ်ဘၣ်ညီနုၢ်ဃုာ်ဒုးပှၤသ့ၣ်ညါလီၤ. ပှၤမၤဝဲဒၣ်ဒီး ဝၣ်တဘိပှၤထီထီၣ်အခိၣ်ဒီးဘီကဆူန့ၣ်, ပှၤဆူလီၤ, အပူၤအိၣ်တဆူတဆူလီၤ အမါခိးဘှဲၣ်လီၤ. ဒီးထိၣ်လီၤဝဲဘုဖိဟုဖိမတၤဝံၤလံတဘျီန့ၣ် ပှၤဒီး အဃုာ်ဃုာ်န့ၣ်ဒီးပသူၣ်ဝဲတၢ်န့ၣ်သု, မ့ၢ်ပသူၣ်ဝဲဒံဧါ လူၢ်ခ့ဧါ မ့ၢ်တ့လ့တက့ဧါ မ့ၢ်မတၤဒုးလဲၤသ့ၣ်ညါလၢၤဘၣ်. ဒီးခုၣ်ဒီးနွဲၣ်မတၤ စိပြးဖဲန့ၣ် ဝဲသူၣ်တထံၣ်န့ၣ်, ပှၤဒီးပှၤသူၣ်ဂ့ၤပှၤသးဝါနၤဧၢ, ပှၤဒီမါဝၤခံဂၤန့ၣ် အဲၣ်လိာ်သးက့ၤမး, အိၣ်ဝဲဖဲန့ၣ် သူၣ်အီၣ်ဖျးအီၣ်ဝဲဒၣ်ဖဲန့ၣ်, ဃုအီၣ်ဝဲဒီးဒ့ၣ်ဖိညၣ်ဖိလၢဆူဖိကျိပူၤမတၤ, မ့ၢ်ဘူၣ်ဒီးထိၣ်ဒီးထီၣ်ဒီးဆီယၤသ့ၣ်ညါက့ၤဘၣ်, ပှၤတဲဝဲဃီဒီး ဘူၣ်ဒီးထီၣ်ဘူၣ်ဒီးဆီတပာ်ဘၣ်နီၤ, ဒီးမၤဝဲကၢ်န့ၣ် အီၣ်ဝဲကၢ်န့ၣ် ပှၤယံာ်ထီၣ် ယံာ်ထီၣ်အမါတဂၤပှၤဒၢထီၣ်ညီက့ၤနၤ, အမါတဂၤန့ၣ်ဒၢထီၣ်လံ တဘျီညါန့ၣ်, ပှၤဒီးအဝဲသူၣ်ခုဝဲသးခုသ့ အမါဒၢဒီးတၢ် ကန့ၢ်ဘၣ်အဖိဝဲ တၢ်သးခုဝဲလံ, အိၣ်ဝဲဖဲအတၢ်လီၢ်တလိၣ်န့ၣ်လီၤ ဖံးအီၣ်မၤအီၣ်ဖဲန့ၣ်လီၤ, အိၣ်ဝဲဖဲန့ၣ် အီၣ်ဝဲဖဲန့ၣ် အနံၣ်ဖးနံၣ်ဒၣ် အလါတဖၣ်အလါ, အိၣ်ဝဲယံာ်ထီၣ်ယံာ်ထီၣ် အမါတဂၤဒၢဒၢဒၢဒီးတၢ် အခ့ဘၣ်ခါဘၣ်လၢအဖိကဘၣ်အိၣ်ဖျဲၣ်တၢ် အခ့ဘၣ်ခါဘၣ်လၢအလါဘၣ်လၢကဘၣ်အိၣ်ဖျဲၣ်ဘျီဒီး အိၣ်ဖျဲၣ်ဝဲန့ၣ်, ပှၤဒီးအမါတဂၤဒီးအဖိအိၣ်ဖျဲၣ်ဝံၤတဘျီန့ၣ် ပှၤသ့ၣ်ညါတၢ်ဘၣ်လၢအပိာ်မုၣ်နၤ, ဘၣ်လၢအပိာ်မုၣ်ဃီဒီးတၢ် တဲဝဲဒီးတမ့ၢ်ဘၣ် ဖုပှၢ်ဧၢ, မ့ၢ်နကိးန့ၢ်က့ၤနဖိမုၣ်တဂၤအမံၤဒ်လဲၣ် တဲဝဲ, ဒီးသ့ၣ်ညါဝဲလဲၣ်မုၣ်ပှၢ်ဧၢ တဲဝဲ, ဒီးကိးဝဲတသ့ကိးဝဲတဘၣ်ဒီး ပကွၢ်လီၤဝဲတၢ်လၢအဃုာ်ပူၤန့ၣ် ယၢ်ဃီယၢ်ဃီနၤ, ဝဲကွၢ်လီၤဝဲလၢဃုာ်ပူၤ ယၢ်ဃီယၢ်ဃီဘျီဒီးတၢ် အဒဲန့ၣ်တၢ်အိၣ်အဃုာ်ကပၤတလဲၤလဲၤဒီး ဝဲကွၢ်လီၤဝဲယၢ်ဃီယၢ် ဝဲထံၣ်ဝဲဒၣ်လၢ အဒံတခါန့ၣ် အတၢ်ဖီထီၣ်ဒီး ထံၣ်ဝဲလၢအဒံဖီလီၤဒီး သ့ၣ်ညါန့ၣ် မုၣ်ပှၢ်တဲဝဲ သးသ့ၣ်ညါလံတဲဝဲ, အဖိမုၣ်တဂၤသးကကိးန့ၢ်အမံၤတဲဝဲ, သးကကိးန့ၢ်အမံၤန့ၣ်တဲဝဲ, နီၢ်ဒံဖီတဲဝဲ, ပှၤမ့ၢ်နဘၣ်သူၣ်ဘၣ်သးယၤ နကနၣ်မုာ်ဧါ ကမါ, ဒီးအမါတဲဒီး ကနၣ်မုာ်မး နကိး နီၢ်ဒံဖီဒီး ပကနၣ်မုာ်ဒီးတဲဝဲ, ကနၣ်မ့ၢ်မုာ်ဒုး ဃၣ်ဃၢၤဒုးတဲဝဲ သးကိးဘၣ် သးကိးဘၣ်ကန့ၣ်လီၤတဲဝဲ, ဒီးမ့ၢ်ကန့ၣ်ဒီးကန့ၣ်ယၤတဲဝဲ, ပှၤတဘျီညါန့ၣ်ဒီး အိၣ်ထီၣ်ဝဲဒၣ်အဖိမုၣ်ဖိတဂၤနၤ နီၢ်ဒံဖီန့ၣ် ဒီးတဘျီညါန့ၣ် လဲၤဖံးလဲၤမၤလဲၤကျီနီၣ်မတၤဒုဒီး အဝၤဘၣ်လဲၤကျီဝဲတဂၤန့ၣ်ဒီး တၢ်အမါတဂၤအိၣ်ဒီးအဖိတဂၤဒီး ဘၣ်ကွၢ်ဝဲအဖိန့ၣ်, မုၢ်ဆ့ၣ်ဆ့ၣ်ဒီးအဝဲလဲၤကျီနီၣ်ဒီး အမါဃီဒီး မုၢ်ဆ့ၣ်ဆ့ၣ် မုၢ်ဝးဝး မုၢ်နၤနၤ သ့ၣ်ညါဝဲလၢဘၣ်ကွၢ်ဝဲဒီးအဖိတဂၤန့ၣ် ပှၤဒီး တဘျီညါန့ၣ်ဒီး အဝဲလဲၤကျီနီၣ် တချုးလဲၤကျီနီၣ်ဒံးဘၣ်န့ၣ်ဒီး မုၢ်ဝါထီၣ်န့ၣ် ဂဲၤထၢၣ်ဖီအီၣ်တၢ် တံၤအီၣ်တၢ် မၤအီၣ်တၢ်သ့, အီၣ်ဝံၤဘျီဒုဒီး မၤန့ၢ်ဒီးအမါန့ၣ် မၤပာ်န့ၢ်ဒီးအမါ, တဲဝဲမုၣ်ပှၢ်ဧၢ ယပာ်န့ၢ်နၤဖဲအံၤလီၤတဲဝဲ, ယဲယအီၣ်ဝံၤလံ ယကလဲၤမၤတၢ်တဲဝဲ, ဒီးဝဲလဲၤ လဲၤကျီဝဲနီၣ်မတၤန့ၣ်ဒီး ဝံၤဘျီဒီးမုၢ်ဘၣ်ဘျီဟးက့ၤဒီး ဟးက့ၤဘျီဒီး လဲၤဒၢၣ်ထီၣ်ဝဲထံမတၤ ဒိးထီၣ်ဝဲမ့ၤဖီအီၣ်ဝဲတၢ်မတၤန့ၣ်သု, ဝံၤလံဘျီတၢ်ဒီးကိးဝဲအမါန့ၣ် တဲဝဲပအီၣ်ဒ်သိးလီၤတဲဝဲ, ဒီးအမါဘျီဒီး ပာ်မၤမံဝဲအဖိဘျီဒီး လဲၤအီၣ်ဝဲမ့ၤဒီးအဝၤန့ၣ် မၤဝဲကန့ၣ်မးမးနၤ, ယံာ်ထီၣ်ယံာ်ထီၣ် အဖိန့ၣ် ကအိၣ်ဖဲတနံၣ်ဧါ ခံနံၣ်ဧါ ကန့ၣ်အသၢ, ဒီးတၢ်တဘၣ်တၢ်တပူၤဒီးဘၣ်နၤဧၢ, အမါတဂၤန့ၣ် လဲၤလီၤအီၣ်လုၢ်ထံဒီးပှံၤခိၣ်လုၢ်ထံမ့ၢ်လဲၤဘၣ်ဒီးတၢ်ခုၣ်တၢ်ကဘၣ်တၢ်ချံၣ်ကလဲၣ် သ့ၣ်ညါကဘၣ်ဒီး ဟးက့ၤထီၣ်ဘျီဒီး ဒီး ပသးပ့ၤနီၣ်သးဒီး ပသးပ့ၤနီၣ်ဝဲသးဘျီဒီး နမၤက့ၤသ့နမၤက့ၤဘၣ်ဒီး တၢ်ပသံကၠိၣ်ဝဲဆိဘၣ်န့ၣ်, ဒီး အဝၤဃီဒီးတသ့ၣ်ညါဒီး လၢဖိတဂၤဒီးဟီၣ်ဒီး ဖိတဂၤဟီၣ် ဘၣ်သးအီၣ်နုၢ်ဂၤသု, ဖိတဂၤဟီၣ်လဲၤလိၤဒီး ကလဲၣ်နၤ, ဝဲတကျီလၢၤနီတဘၣ် ဝဲဟးက့ၤ ဝဲဟးက့ၤတဘျီတၢ်ဒီးကွၢ် အမါတဂၤဒီးတၢ် တကသါလၢၤဒီးတၢ်, အမါသံဆိဘၣ်, ဒီးကွၢ်လီၤဝဲဒီးမၤက့ၤသ့လၢအသ့ၣ်ညါန့ၣ်တၢ်, အိၣ်ဝဲဒီဖိမိၢ်ဒီဖိပၢ်သၢဂၤန့ၣ်ဒီး မါတဂၤသံဒီးဘျီဒီး သ့ၣ်ညါန့ၣ်မၤသ့လၢၤဝဲလဲၣ် ဒီးဝဲပဟီၣ်ဝဲလဲၤလိၤက့ၤတၢ် ဟီၣ်သ့ၣ်နမၤဘၣ်, တၢ်သံလံဒီး တၢ်တပာ်အိၣ်ကၢပာ်အိၣ်ခိးယဘၣ်ဘၣ်ဒီး, တၢ်လၢပှၤအိၣ်ဒီးတၢ်အဲၣ်တၢ်ကွံ ပှၤအိၣ်တၢ်ဃူတၢ်ဖိး တၢ်ဝံသးစူၤမံၤန့ၣ် ဘၣ်ဒီးတၢ်မၤအီၤမျိုးမျိုးလီၤ. မ့မ့ၢ်လၢအ့ၣ်လိာ်သးကိးဃါလိာ်သး ယအိၣ်မူယံာ်မး ယသံန့ၢ်လၢၤဘၣ်. ဒီးတၢ်နမၤက့ၤသံ နမၤက့ၤဘၣ်လၢအမါသံဘျီဒီး ကွၢ်လီၤဝဲဒီးအမါယ့ၤ ကွၢ်လီၤဝဲဒီးအဖိယ့ၤ နမၤဘၣ်ဟီၣ်ပှၢ်သံဝဲဖဲန့ၣ် ဒီးနဟီၣ်သ့ၣ်နမၤသ့ဧါ, တမူဟီၣ်လၢၤတၢ်. တဘျီညါန့ၣ်ဒီး နမၤက့ၤသ့ နမၤက့ၤတဘၣ်ဘၣ်ဒီး အဝဲပာ်လဲၤခူၣ်လီၤဝဲအမါန့ၣ်သု, နထံၣ်ပှၤကူပှၤကညီ နထံၣ်တရူးသရၣ်ဝဲလဲၣ်. တၢ်အိၣ်သၢဂၤဒီး ခီၣ်ထံးအိၣ်ခံဂၤလီၤ, အအီၣ်ဒီးဖိတဂၤ အိၣ်သၢဂၤ, သံဒီးတဂၤဘျီဒီး အိၣ်က့ၤဒီးခံဂၤ. လဲၤခူၣ်လီၤဝဲအမါ မၤဘံၣ်မၤဘၢဝဲဝံၤဘျီဒီး နမၤက့ၤသ့လၢဝဲလဲၤထံၣ်န့ၣ် ဘၣ်ကွၢ်လၢဖိတဂၤဒီး တဘျီညါန့ၣ်ဒီး ဒီးဖိတဂၤနီၢ်ဆံးဒံး, ဒီးနမၤသ့နမၤဘၣ်တၢ်ဝဲအနုၢ်ထံအိၣ်ဝဲလဲၣ်. ဖိတဂၤန့ၣ်ဒီးဘၣ်ဆၢတဲာ်ဝဲအနုၢ်ထံန့ၣ်ယါ, တဆၢတဲာ်ဘၣ်တၢ်လဲၤဃုအီၣ်တၢ်နုၢ်ထံနူနူဘၣ်. အပၢ်မၤန့ၢ်ဝဲအီၤမတၤဒ်လဲၣ်, အပၢ်လဲၤမၤန့ၢ်ဝဲအီၤတၢ်တံၢ်တၢ်ဘိမတၤန့ၣ်, ပၢ်ဒုးအီၣ်မးမးလီၤနၤ. မ့ၢ်ခုၣ်တံၢ်ဧါ, မ့ၢ်နွဲၣ်တံၢ်ဧါ, ဘီးက့ၣ်တံၢ်ဧါ သ့ၣ်ညါလၢၤဘၣ်. ပၢ်ဒုးအီၣ်ဒီးတၢ်တံၢ်န့ၣ်, ဃိန့ၢ်ဝဲတဘျီဘျီ, ချီန့ၢ်ဝဲတဘျီဘျီ, ဘၢန့ၢ်ဝဲတဘျီဘျီ ပၢ်မၤဝဲဒ်န့ၣ်နၤ. ယံာ်ယံာ်အဖိတဂၤန့ၣ် ပှၤတဲထီၣ်တၢ်သ့ညီက့ၤနၤ, တဲထီၣ်တၢ်သ့, ဟးလိာ်ကွဲသ့လံတညါန့ၣ်, လၢဒဲခီၣ်ထံးမတၤ ပၢ်ဒီး, တဘျီညါန့ၣ် အပၢ်ဒီးသူၣ်ခုသးခုက့ၤနၤ. အပၢ်သူၣ်ခုသးခုက့ၤ အဖိတဂၤန့ၣ် တၢ်ကျၢၤထီၣ်လံက့ၤဒီးတၢ်, တဲထီၣ်တဲတၢ်ဘၣ်လံဧါ, တဲတၢ်ဘၣ်ဘျီဒုတၢ်ဒီး အပၢ်သူၣ်ခုသးခုတဘျီညါန့ၣ်ဒီး အပၢ်လဲၤမၤဝဲတၢ်ထံၣ်ထံၣ်, ကွၢ်ဟးက့ၤကွၢ်ဒီးအဖိထံၣ်ထံၣ် ဒီးတၢ်အါနံၤတၢ်အါသီနၤ, ပၢ်ဒီး, ယံာ်ထီၣ်, ယံာ်ထီၣ်တဘျီတၢ်ဒီး ပှၢ်တၢ်တနံၤတၢ်တခီန့ၣ်ဒီး အပၢ်လဲၤကျီနီၣ် အပၢ်တဲအီၤ အိၣ်လၢဟံၣ်, အိၣ်လၢဒဲအံၤ, အိၣ်လၢဒဲပူၤစံၣ်လီၤတဂ့ၤ. ပၢ်လဲၤကျီနီၣ်ဘျီ ပၢ်ကျီနီၣ် ပၢ်ကွၢ်စူၣ်ဒီးက့ၤ ဒီးပၢ်အိၣ်ဒီးအဝဲစံၣ်လီၤဝဲလဲၤလၢအပၢ်အိၣ်န့ၣ် အလီၤဘဲဒီးတၢ် ဘၣ်သးအီၣ်တၢ် ဝဲလဲၤလၢအပၢ်အိၣ်ဘျီတၢ် တဲပၢ်ယၤလဲၣ် ပၢ်ဧၢ တဲဝဲ သးဘၣ်သးအီၣ်တၢ်, ဘၣ်သးအီၣ်တၢ်ဒိၣ်မး တဲဝဲ သးလီၤဘဲလံ. အပၢ်တဲအီၤဒီး ဖိမုၣ်ဧၢ တဲဝဲ, အိၣ်ခိးပၢ်မၤတၢ်တဝံၤဒံးဘၣ်, အိၣ်ခိးကၠိဖိ ပၢ်မၤတၢ်မ့ၢ်ဝံၤ ပၢ်ကမၤန့ၢ်နၤတၢ်အီၣ် က့ၤက့ၤအိၣ်ဘၣ်စၢၤလၢဒဲန့ၣ် က့ၤလိာ်ကွဲလၢဒဲပူၤန့ၣ်, ဒီးဝဲက့ၤ, ဝဲက့ၤလိာ်ကွဲဝဲလၢအဒဲပူၤန့ၣ်လီၤ. လိာ်ကွဲလၢဒဲပူၤန့ၣ်တဂၤန့ၣ် လိာ်ကွဲဘျီတၢ်ဒီးအပၢ်ဒီး ပျၢ်စုပျၢ်ခီၣ်တၢ်မၤဒ်တဝံၤဘၣ်, ဒီးဖိလီၤဘဲဒီး ဖိဘၣ်သးအီၣ်တၢ်ဘျီဒီး ပၢ်ဒီးအပၢ်တဂၤဒီး ပာ်ဝဲဃဲၤဖိကွၢ်ဖိမုၣ်တဂၤန့ၣ်ဘျီဒီး တၢ်ပၢ်မၤန့ၢ်အဖိမုၣ်တၢ်အီၣ်နၤဧၢ, အပၢ်ချီထီၣ်န့ၢ်ဝဲအဖိမုၣ် ခုၣ်တံၢ်သၢလိၣ်, ချီထီၣ်န့ၢ်အဖိမုၣ်ခုၣ်တံၢ်သၢလိၣ်အတၢ်ဘဲလံ မံလံဘျီတၢ်ဒီး ထိသ့ၣ်ဝဲအထံန့ၣ် ထိသ့ၣ်ဝဲအထံမတၤဝံၤတဘျီတၢ် ပာ်လီၤဝဲလၢကျိာ်ပူၤန့ၣ် လီၤဘံၣ်လီၤခီတအိၣ်ဘၣ်, မၤဝဲန့ၣ် ပှၤကိးတဲာ်ဖး ပှၤကိးလၢကျိာ်မး ပှၤအီၣ်တၢ်လၢအပူၤ, ဒီးပာ်လီၤလၢကျိာ်ပူၤန့ၣ် သၢလိၣ်, ဒီးလဲၤဟ့ၣ်လီၤဝဲအဖိမုၣ်န့ၣ် အံၤဖိမုၣ်တဲဝဲ, အီၣ်တဲဝဲ နမ့ၢ်လီၤဘဲန့ၣ်နအီၣ်, ဝဲပၢ်ကလဲၤမၤဝံၤဝံၤတၢ်မၤထံၣ်တဲဝဲ, ဒီးအပၢ်တဂၤဒီးပာ်န့ၢ်အဖိမုၣ်ခုၣ်တံၢ်သၢလိၣ်, ဘျီဒီးအဖိမုၣ်တဂၤဒီး ကွၢ်လီၤဘျီဒီးဖီၣ်ထီၣ်ဝဲန့ၣ်, ဖီၣ်ထီၣ်ခုၣ်တံၢ်တလိၣ်, အုၣ်ဝဲဘ့ၣ်အီၣ်ထီၣ်ဝဲတစဲး, အပၢ်ဃီဒီးလဲၤကျီကဒါနီၣ်နၤ, ပှၤလဲၤကျီနီၣ်ပၢ်ကွၢ်စူၣ်ဒီးအံၤ, ဒီး အီၣ်ထီၣ်ဝဲအခုၣ်တံၢ်တလိၣ်ဒီးတၢ်တလၢာ်ဒံးဒီး တၢ်တဘၣ်တၢ်တပူၤဒီးဘၣ်နၤဧၢ, တၢ်န့ၣ်လၢခူပူၤလၢဝ့ၢ်ပူၤ ကၠီလိၣ်ကၠီပာ်ပျဲၢ်ခံဂၤဒီး ကၠီပာ်ပျဲၢ်ခံဂၤန့ၣ် ဟးဃုခးအီၣ်ဝဲတၢ်သၢ မိၤဆိ, ပလဲၤဘၣ်ဝဲအတီၤဖဲ နီၢ်ဒံဖီအပၢ်ဒဲန့ၣ်ဒီး ပီၣ်လီၤဖဲန့ၣ်နၤ, ဒီးပလဲၤဘၣ်ဝဲဖဲန့ၣ်တဘျီတၢ်ဒီး ကွၢ်ဝဲလၢဒဲပူၤန့ၣ်ဒီး တၢ်တထံၣ်ပှၤညီနီတဂၤ ထံၣ်ဖိသၣ်တဂၤတလဲၤလဲၤ, ထံၣ်ဝဲဖိသၣ်တဂၤတလဲၤလဲၤဘျီဒီး ခံဂၤန့ၣ် ကွၢ်လီၤမဲာ်ယၢ်ဟီယၢ်ဟီဒီး ပှၤကလၢာ်န့ၢ်ဝဲဖိသၣ်တဂၤန့ၣ် ပပံးတံၢ်ဃာ်ဝဲထ ခိၣ်န့ၣ်ဒီး ပက့ၤကၠီၤဝဲန့ၣ်, ဒီးတဘျီညါန့ၣ်ဒုး ပှၤက့ၤကၠီၤနီၢ်ဒံဖီလံ တညါန့ၣ်, အပၢ်ဒုးဒီး ကျီကျီနီၢ်မီၤထီၣ်ခိၣ်ဒီး ကွၢ်ကၠိဖိမုၣ်တဂၤတထံၣ်, တထံၣ်ဘၣ်ဘျီကိးဝဲဖိမုၣ်န့ၣ်, ဧၢ ဒံဖီ တဲဝဲ, ဧၢ ဖိမုၣ်, ဖိမုၣ်အီၤတကိးဆၢလၢၤတၢ်, အ့ ဒီးကလဲၤဒီးဝဲကရီက့ၤဒီး ဝဲကရီက့ၤဝဲန့ၣ်, ကရီက့ၤဘျီက့ၤတုၤလၢဒဲန့ၣ်ဒီးကွၢ်, တထံၣ်လၢၤဖိမုၣ်ကွၢ်လီၤဒီး အိၣ်ဝဲခုၣ်တံၢ်ခံလိၣ်တကုာ်, တၢ်အဖိတဂၤအီၣ်လၢတကုာ်ဒံးဒီး အီၣ်ဝဲဒီလိၣ်တလၢာ်ဒံးဒီး အတၢ်လီၤတဝၤဒံးဒီး တၢ်အိၣ်တ့ၢ်ဝဲခံလိၣ်ဒီးတဝၤန့ၣ်, ပှၤကၠီၤအဖိလံဒီးတၢ်, အ့ ဒီးမ့ၢ်ဝဲဆိကမိၣ်ဝဲတၢ်လဲၤလီၤဘၣ်လၢထံကျိပူၤ အဝဲလဲၤလီၤကိးဝဲန့ၣ် အၢ ဖိမုၣ်, အၢ ဖိမုၣ် ကိးဖးလ့လိၣ်ဒီး ဖိမုၣ်ကိးဆၢလၢၤတၢ်လၢဝဲလဲၣ် တၢ်ဖိမုၣ်လၢပှၤကၠီၤလံဒီး, အ့ ဝဲဟးစံၣ်ဖူကလံၤဖူကလဲၤဃုဘ့ၣ်ဘျံးဝဲတၢ်ဖဲန့ၣ် ကိးလ့လိၣ်တၢ်ကိးဆၢဒီးမံၤလၢၤဘၣ်. အ့ ဒီးမၤကဝဲတသ့ မၤကဝဲတဘၣ်လၢၤဘၣ်ဘျီဒီး ပဟီၣ်ပှၢ်သံဝဲဖဲန့ၣ်သု, ဘျီညါန့ၣ် ဒီးတၢ်ပှၤကညီဒီး အိၣ်ဒီးတမုာ်အိၣ်ဒီးသကိးဒီး အိၣ်ဒီးဖိအိၣ်ဒီးမါဒီး မါအီၤမါသံဖိအီၤဒီးဖိလီၤမၢ်ဘျီဒီး နမၤက့ၤသ့လၢၤ အိၣ်ဝဲတဂၤန့ၣ်ဘျီဒီး အိၣ်ဝဲထဲတၢ်ဆိကမိၣ်တၢ်ဆိကမးန့ၣ် သုထံၣ်ညါန့ၣ် နမၤက့ၤသ့နမၤက့ၤဘၣ်လၢၤ ဒီးမၤတသ့ဘၣ်နာ်က့တၢ်ဝဲလဲၤတဘၣ်နီတဝဲတၢ် ဒီးဖိအိၣ်လၢပှၢ်ပူၤဒီးတၢ်ပှၤတဟဲနီတဂၤ, တထံၣ်ပှၤဟဲနီတဘျီ, တၢ်တမံၤတဟဲဘၣ်ဒီး, ဖိတဂၤအိၣ်လီၤမၢ်မူသုမူဒံး နဟးဃုဘၣ်ဝဲလဲၣ်. ကလဲၤကးလၢသဝီပူၤဒုး ပှၤကစံးပျုၢ်ဘၣ်ကီးနၤ, မ့ၢ်တၢ်မၤဘၣ်. မ့ၢ်တဲလၢဆၣ်ဖိကီၢ်ဖိဟဲ မၤန့ၢ်ဆၣ်ဖိကီၢ်ဖိဟဲအီၣ်ဒီး, တထံၣ်ဆၣ်ဖိကီၢ်ဖိဟဲနီတဘျီ, ဒီးဝဲကွၢ်လီၤဝဲဒၣ်အခုၣ်တံၢ်လၢအဖိမုၣ် အီၣ်ဝဲတလၢာ်ဘၣ် အိၣ်တ့ၢ်ဝဲခံလိၣ်ဒီးတဝၤန့ၣ် ဝဲကွၢ်လီၤဘျီဒီး နမၤက့ၤသ့လၢ်, မဲာ်ထံလီၤဝဲမးမး, ပှၤထံၣ်ညါန့ၣ် အခုၣ်တံၢ်ခံလိၣ်ဒီးတဝၤန့ၣ် ဝဲသးဃ့ဂၤဝဲနၤ, ဝဲမၤဃ့ဝဲ, မၤဃ့ဝဲတဘျီတၢ်, တၢ်ဃ့လံတဘျီညါန့ၣ်, တၢ်ဃ့လံဘျီဒီး ပာ်ဃာ်ဝဲဃဲ, ဘိၣ်ဃာ်ဝဲဃဲကျါနၤ, ပှၤတဘျီညါန့ၣ်ဒီး ဝဲအိၣ်ဝဲဖဲန့ၣ်တဂၤန့ၣ် အိၣ်ဝဲယံာ်ထီၣ်ယံာ်ထီၣ်နၤ တၢ်အဖိတဂၤဒီး ကၠီၤပၤအပျဲၢ်ခံဂၤက့ၤကၠီၤဝဲသွါကျါန့ၣ်ဒီးတၢ်, ဘၣ်ဒီးမ့တမ့ၢ်ဘၣ်န့ၣ် အဝဲတကၠီၤပှၤဖိယံၤဘၣ်, အပျဲၢ်ကၠီၤပၤပျဲၢ်ခံဂၤန့ၣ် ကၠီၤပၤဒီးပှၤတဲလၢညါဒီး ကၠီၤပၤဒီးအဒံၣ်အါအဖိအါအလံၤအါအပျဲၢ်အါဒီး ဆၣ်ဖိကီၢ်ဖိအါတၢ်အါကိးမံၤ, ကၠီၤပၤတဂၤဒီးတၢ်အဖိတအိၣ်ဝဲနီတဂၤဘၣ်ကျါန့ၣ်ဒီးတၢ်, ဒီးအပျဲၢ်သ့ၣ်ညါလၢ ကၠီၤပၤန့ၣ် အဒံၣ်တအိၣ်ဖိတအိၣ်ဘၣ်အဃိန့ၣ်ဒီး အပျဲၢ်ခံဂၤဒီး ပလဲၤထံၣ်ဒီးဝဲလၢ ဖိသၣ်မုၣ်ဖိတဂၤဘျီဒီး ပကလၢၢ်န့ၢ်ဝဲရီးဟးက့ၤကၠီၤန့ၢ်ကၠီၤပၤန့ၣ်နၤ. မ့ၢ်တဘျီညါန့ၣ်ဒီး ကၠီၤပၤဒီးထံၣ်ထီၣ်ဝဲလၢဖိသၣ်တဂၤဘျီ အပျဲၢ်ဟးက့ၤကၠီၤန့ၢ်အီၤန့ၣ်, ဒီးဒိၣ်တၢ်ဂ့ၤနၤဧၢ, ဒီးအါ, ဒီးဒံၣ်တအိၣ်ဖိတအိၣ်ဘၣ်ဘျီ အဲၣ်ဝဲလီၤကစူၢ် အဲၣ်ဝဲလီၤကစဲး အဲၣ်ဖူလဲၤအဲၣ်ဖူသူ ပှၤ မ့ၢ်တဘျီညါန့ၣ်ဒုး ဒီးတၢ်ကိးဝဲလၢဒံၣ်လၢဖိန့ၣ်သၢ, ဒီးတၢ်အဖိတဂၤန့ၣ် ကျၢၤထီၣ်လံကဲတၢ်, အလၢ အမိၢ် အပၢ်ယုၢ်န့ၢ်အမံၤနီၢ်ဒံဖီန့ၣ်ဒီးတၢ် ကစၢ်တိၢ်နီၣ်ဝဲန့ၣ်ကဲဒီး တဘျီညါန့ၣ် ကၠီၤလိၣ်ကၠီၤပၤ ဒီးအဘူးတံၢ်ဆွေမျိုးမတၤခဲလၢာ်ဘျီဒီးဟဲလံ, တဘျီညါန့ၣ် ဟဲကွၢ်ဖိ ဟဲမၤသူၣ်ခုသးခု မၤသူၣ်ဖှံသးညီဖိသၣ်တဂၤန့ၣ်သၢ, ပှၤတဲဝဲမ့ၢ်ကဘၣ်ကိးန့ၢ်မံၤကလဲၣ်န့ၣ် ပှၤဒီးတဘျီညါန့ၣ်တၢ်ဒီး ဖိသၣ်တဂၤန့ၣ် တဲအီၤတဲဝဲ သးပၢ်ကိးန့ၢ်သးမံၤတဲဝဲ, နီၢ်ဒံဖီတဲဝဲ, တထံၣ်ညါန့ၣ်ဒုး ကၠီၤလိၣ်ကၠီၤပၤမနုၤဒီး ဆွေဒီးမျိုးဒီး ဘူးတံၢ်ဖိဒိၣ်ကၢ်လံၤခဲလၢာ်ကနၣ် ယၢ်ဟီယၢ်ဟီ, တဲဝဲဒီး အမံၤဒီးမုာ်လံဒီးတဲဝဲ, အမံၤဘၣ်လံတဲဝဲ တလိၣ်ဆီတလဲလၢၤဘၣ်တဲဝဲ. ဒီးတထံၣ်ညါန့ၣ်ဒီး အဒံအဂၤဘၣ်သူၣ်ဘၣ်သးလၢ အမံၤဘၣ်လံ အမံၤမုာ်လံတဲဝဲ, တဘျီညါန့ၣ် ပှၤတဆီတလဲလီၤအမံၤလၢၤဘၣ်, ပှၤပာ်ဂၢၢ်ပာ်ကျၢၤဝဲအမံၤန့ၣ် နီၢ်ဒံဖီ, နီၢ်ဒံဖီနၤ, ပှၤသ့ၣ်ညါ စီၤပၤဖိမုၣ်နီၢ်ဒံဖီသၢ ဒီးအိၣ်ဖဲန့ၣ်ယံာ်ထီၣ်ယံာ်ထီၣ်နၤ, တၢ်ကဲထီၣ်က့ၤစီၤပၤဖိမုၣ်လံဒီး, ယံာ်ဒီးပမုၢ်ကနီၤထီၣ်နၤတၢ်, မုၢ်ကနီၤထီၣ်ဘျီတၢ်, ဒီးတၢ်ပၢ်စီၤလိၣ်စီၤပၤဒီးအိၣ်ဝဲဒီးအတၢ်မၤလီၢ်မတၤဒီဒူၣ်ဒီဂီၢ်ဝဲတၢ်, တၢ်ကဲလၢစီၤလိၣ်ကဲလၢစီၤပၤ အိၣ်ဝဲဒၣ်အတၢ်မၤလီၢ်ဖးဒိၣ်အလီၢ်သၢ, ဒီးတၢ်အီၣ်လီၢ်မတၤဒုးလီၢ်ပှၤ အိၣ်ဝဲဒၣ်အပျဲၢ်မတၤလၢကွၢ်ထွဲတၢ်မတၤအိၣ်, တဘျီညါန့ၣ်ဒီး နီၢ်ဒံဖီန့ၣ် အပၢ်စီၤပၤတဂၤန့ၣ် လဲၤဃုန့ၢ်ဝဲ အဖိမုၣ်န့ၣ် အဝၤသၢ, အလဲၤဝဲလၢ ဝ့ၢ်လၢဃၣ်ဃၢၤတဝ့ၢ်န့ၣ်, ဝ့ၢ်လၢဃၣ်ဃၢၤတဝ့ၢ်ဒၣ်, လဲၤဒီးဘၣ်ဒီးလၢအဖိခွါတအိၣ်နီတဂၤဘၣ်ဒီး, အိၣ်လၢအဖိမုၣ်လဲၤလဲၤဒီဒူၣ်တသ့, လဲၤဒီးလၢညါဒီး လဲၤလၢညါဘျီတၢ်ဒီး အိၣ်ဝဲဒၣ်အဖိခွါတဂၤ, စီၤပၤတဝ့ၢ်န့ၣ်အိၣ်ဒီးအဖိခွါတဂၤ, ဒီးအဝဲကၠိဒီးပိာ်မုၣ်လဲၤလဲၤ ပိာ်ခွါအိၣ်မးတဂၤကျဲက့ၤ ဒီးတဘျီညါန့ၣ်ဒီး ဖိခွါအိၣ်တဂၤဘျီဒုး တဲလီၤဝဲသးန့ၣ်သု လၢဘၣ်နၢ်ဘၣ်နၢ်န့ၣ်, တဲဝဲနကဲလၢစီၤပၤ, ယၤနာ်က့ယကဲစီၤပၤလီၤတဲဝဲ, ဒီးယဖိမုၣ်အိၣ်တဂၤတဲဝဲ ဘၣ်သံဘၣ်ဖီလံ, အဃိန့ၣ်ဒီးတဲဝဲ နဲနဖိခွါသ့ၣ်ဒီးယကွၢ်ဒီးဘၣ်သံဘၣ်ဖီလံယမၢတဲဝဲ, ဒီးမ့မ့ၢ်ယၤန့ၣ် ပဒီဒိၣ်ညီခံဂၤတဲဝဲ, ပှၤဒီးစီၤပၤလၢဝဲတဝ့ၢ်ဃီဒီး တဂၤန့ၣ်ကနၣ် အယၤဃီ, ယၤဃီ, ဒီးတၢ်မ့မ့ၢ်နကဲစီၤပၤဒီး ဆိကမိၣ်ဝဲ မ့ၢ်ဘၣ်ဒီဒိၣ်ဒီးဒီဒိၣ်သ့ဧါသု တၢ်စီၤပၤဒီး, ဝဲဒၣ်စီၤပၤ နဲဒၣ်စီၤပၤဒုး စီၤပၤဒုး ဒီဒိၣ်ဒုးသ့လီၤ. မ့မ့ၢ်လၢပှၤကလီကလးဒုးတမၤဘၣ်ဒီး, တဲဝဲမ့မ့ၢ်ယၤန့ၣ်ဒီး မ့ၢ်ဘၣ်ဒီဒိၣ်ဒီးဒီဒိၣ်ယၤ တဲဝဲ, ပှၢ်ဒီးတဘျီညါန့ၣ်တၢ်ဒီး န့ၢ်ဝဲအမါလံ, ထံၣ်ညါန့ၣ်စီၤပၤန့ၣ်, စီၤပၤခံဂၤန့ၣ် အၢၣ်လီၤအီလီၤသးလံ. ပှၢ်မုၢ်နံၤမုၢ်သီမ့ၢ်ဘၣ်ဒီး ကတ့ဃုာ်ကဖျီဃုာ်လီၤတဘျီန့ၣ်, ပှၢ်ဒီးနီၢ်ဒံဖီဒိၣ်တၢ်ဂ့ၤဂ့ၤ, စီၤပၤဖိခွါတဂၤန့ၣ်သ့ၣ် ပှၢ်ဒိၣ်တၢ်တကၢ်က့ၤဘၣ်နၤ, မဲာ်တူၢ်ဆူၣ်သူၣ်ရၢၢ်လီၤ, ဒီးနီၢ်ဆူၣ်ပှၢ် ဒိၣ်ပိာ်ခွါခးမး, ဒီးတဘျီညါန့ၣ်တၢ်ဒီး မုၢ်နံၤမုၢ်သီဘၣ်ဘျီတၢ်ဒီး ပှၤဒိးတ့ဒိးဖျီဝဲနီၢ်ဒံဖီန့ၣ်သၢ, ဒီးစီၤပၤဖိခွါန့ၣ် ပှၤဒိးတ့ဒိးဖျီဝဲဝံၤတဘျီတၢ်ဒီး ပှၤတဘျီညါန့ၣ် ဘၣ်ကွၢ်ထွဲတၢ်မၤသး ဘၣ်လဲၤကွၢ်ထွဲဝဲတၢ်လၢအတၢ်မၤလီၢ်မတၤန့ၣ်ယသၢ ဘၣ်လဲၤအိၣ်လၢတၢ်မၤလီၢ်ပူၤန့ၣ် မၤသးလၢဆ့ၣ်နီၤအိၣ်ဘၣ်ကွၢ်ထွဲပှၤညီ, ဘၣ်မၤဒ်န့ၣ်ဒ်န့ၣ် ဘၣ်တဲပှၤညီမ့ၢ်တၢ်အတၢ်မၤလီၢ်, လၢပှၤကွၢ်ထွဲတၢ်လီၤဆီန့ၣ်အိၣ်က့ၤ, ပှၢ်ဒီးတဘျီညါန့ၣ်တၢ်ဒီး ဒီမါဝၤခံဂၤန့ၣ် အဲၣ်လိာ်သးဂ့ၤမးနၤ, ပှၤသူၣ်ဂ့ၤသးဝါ မ့ၢ်လၢနီၢ်ဒံဖီန့ၣ် တလိၣ်တဲလၢၤဘၣ်, ပှၤသးဂ့ၤပှၤသးစူၤပှၢ်, အဝဲန့ၣ်ဒုးဝံသးစူၤတၢ်ကဲ ဒီးတၢ်လၢအမိၢ်အပၢ်န့ၣ်တၢ် အဲၣ်လိာ်သးကွံလိာ်သးတအ့ၣ်ကိၣ်တအ့ၣ်န့ၣ်ဒီး ဒီးအဝဲ အသးန့ၣ်ဘၣ်ဒီး အကဟဲဃုာ်လၢန့ၣ်လီၤ လၢအမိၢ်အပၢ်သူၣ်သးန့ၣ်လီၤ တၢ်အမိၢ်ပၢ်သူၣ်ထံးဒီး မိၢ်ပၢ်တအ့ၣ်န့ၢ်ဘၣ်လီၤလီၤလၢဖိအ့ၣ်န့ၢ်သ့ဝဲလဲၣ်. ဒီးတဘျီညါန့ၣ်ဒီး အိၣ်ဝဲဒီမါဝၤခံဂၤန့ၣ် မ့မ့ၢ်ဝါထီၣ်ဘၣ်လဲၤကွၢ်ထွဲတၢ် တပျၢ်တပျၢ်လၢ တၢ်မၤလီၢ်အယိာ်န့ၣ်လီၤ. ပှၢ်ဒီးလၢန့ၣ်ဒီး စီၤပၤဒီးတၢ်န့ၢ်ဝဲဒီးအမါဘျီတၢ် အဖိမုၣ်ဝၤအိၣ်လံဒီး ဆၢမုၢ်လၢ်ဝဲလၢ အလံၤကအိၣ်က့ၤသၢ မ့ၢ်သူၣ်ခုသးခုတထံၣ်န့ၣ် အဲၣ်အမါဂ့ၤမး အဲၣ်ဒီးအဖိမုၣ်ရဲၣ်တလိၣ်တဲလၢၤဘၣ်လီၤ. မ့ၢ်အဖိမုၣ်ဒုးတမ့ၢ်ကစၢ်ဖိဘၣ်, အဲၣ်ဝဲပှၤလီၤကကဲန့ၣ်ဝံၤလီၤ. ပှၤတဲအၢတဲသီတၢ်ဘူၣ်ဝဲလဲၣ်, ပှၤလဲၤဆဲးတိဆဲးခွဲးဘူၣ်ဘၣ်, မၤတဂၤဒုးတဲတၢ် ဒီးအိၣ်ဝဲဖဲန့ၣ်ယံာ်ထီၣ်ယံာ်ထီၣ်နၤ တၢ်အါမုၢ်နံၤ တၢ်အါမုၢ်သီ တၢ်အါလါ တၢ်အါနံၣ်နၤဧၢ, ပ ဒီးတဘျီညါန့ၣ် ဒီမိၢ်ဝၤခံဂၤန့ၣ် အိၣ်ဝဲလၢတၢ်မၤလီၢ်အယိာ်ပူၤန့ၣ်ဒီးတၢ် ဒီးတဲဝဲအဝၤန့ၣ်တဲဝဲ, တမ့ၢ်ဘၣ်တဲဝဲ, ဖုပှၢ်ဧၢတဲဝဲ, ဒီးယဟဲအိၣ်မးလၢခူပူၤလၢဝ့ၢ်ပူၤတဲဝဲ, လၢဒူပူၤလၢသဝီပူၤအံၤတဲဝဲ, တၢ်အီၣ်တၢ်အီဒီးယအီၣ်ဘၣ်ညါအမျိုးမျိုးကလုာ်လုာ်လီၤ. ယဘၣ်သးအီၣ်ဘၣ်သးလၢတၢ်တံၢ်တထံၣ်နၤတဲဝဲ, နလဲၤဃုပှ့ၤန့ၢ်ဝဲယၤတၢ်တံၢ်တထံၣ်တဲဝဲ, မ့ၢ်ပှၤဆါအိၣ်ယၤ ဒီးအဝၤတဲအီၤဒီး, တၢ်အီၣ်ဒီး နအီၣ်လၢတၢ်ဂုၤတၢ်ဂၤဒီး လၢကိၣ်ဖိနီၢ်ဖိပူၤအိၣ်ဒီး, နအီၣ်တဝံၤ နကအီၣ်ဘၣ်သးတၢ်တံၢ်, တဲဝဲ သးကအီၣ်ဘၣ်သးလၢတၢ်တံၢ်ထံၣ်တဲဝဲ, နလဲၤဃုပှ့ၤန့ၢ်သးထံၣ်တဲဝဲ, ဒီးအဝၤတဲအီၤမ့ၢ်လဲၤတလဲၤယၤ ဒီးတဘျီညါန့ၣ် အဝၤဒီး စံၣ်ထီၣ်ဝဲလၢတၢ်ချၢ လဲၤဃုပှ့ၤန့ၢ်ဝဲအမါတၢ်တံၢ်န့ၣ်, လဲၤဃုပှ့ၤန့ၢ်အမါတၢ်တံၢ်ဒီးတၢ်လၢ နီၢ်ဒံဖီအပၢ်န့ၣ်ဒီး တၢ်သူၣ်အီၣ်ဝဲဖျးအီၣ်ဝဲတၢ်တၢ်တံၢ်လဲၤလဲၤဒီးတၢ် မ့ၢ်ခုၣ်တံၢ် ဘီက့ၣ်တံၢ် နွဲတံၢ် သ့ၣ်ညါလၢၤဘၣ် တၢ်တံၢ်လဲၤလဲၤန့ၣ်, ဝဲဟဲဆါဒီးတၢ်တံၢ်နၤဧၢ တၢ်န့ၣ်, တၢ်တနံၤန့ၣ် အဝဲဘၣ်လၢ ဟဲလီၤဝံဆါဒီးတၢ်တံၢ်ဒီး, ဟဲလီၤချီမံဝဲဝံၤဘျီ ဟဲလီၤဝံဆါဝဲန့ၣ်, ဘူးဒီးဝဲဒၣ်သၢလိၣ် သၢလိၣ် သၢလိၣ်, ပၢ် ဒီးတဘျီညါန့ၣ် ဒီးနီၢ်ဒံဖီတဂၤဒီးအဝၤတဂၤလဲၤဃုပှ့ၤဒီးဝဲ တၢ်တံၢ်န့ၣ်ဒီး ပလဲၤတိဒီးဝဲလၢ နီၢ်ဒံဖီတဂၤအပၢ်ဟဲဆါတၢ်တံၢ်န့ၣ်ဒီး, တဲဝဲဒီး ဖါတံၢ်နဆါမတၤလဲၣ်တဲဝဲ, အါ တဲဝဲ ဖိဒိၣ်ခွါဧၢ တဲဝဲ, ဖါတံၢ်ဟဲဆါတၢ်တံၢ်လဲၤလဲၤလီၤ တဲဝဲ, ကွၢ်လၢနကအီၣ်ဘၣ်သးတဲဝဲ, တၢ်ဂုၤတၢ်ဂၤတအိၣ်ဘၣ် တဲဝဲ အိၣ်တၢ်တံၢ်လဲၤလဲၤလီၤ, အံၤလၢတခါခုၣ်တံၢ် လၢတခါနွဲၣ်တံၢ် လၢတခါဘီက့ၣ်တံၢ် လၢတခါဟူၣ်ကလါတံၢ်တဲဝဲ, ဒီးတဲပျးဝဲတခါတမျိုးတခါတမျိုး, ပှၤဒီးအဝဲကွၢ်လီၤဝဲဒီးဝဲ ပပှ့ၤညီဝဲဘၣ်လၢခုၣ်တံၢ်ဃီဒီး, ဝဲပှ့ၤဘၣ်လၢခုၣ်တံၢ်သၢလိၣ်နီၤ, ဝဲတဲသးကမၤတၢ်ခါအံၤတဲဝဲ, သးမါကအီၣ်ဘၣ်သးမီတဲဝဲ, သးက့ၤကၠီၤန့ၣ်သးမါဒံး, မ့ၢ်မၤတၢ်ခါဒီးမၤတဲဝဲ, ပှၤတဘျီညါန့ၣ်ဒီး ဝဲပှ့ၤန့ၢ်ဝဲ တၢ်တံၢ်သၢလိၣ်ဒီး မ့ၢ်မတၤဒုတံၢ်မတၤဒုတံၢ်ဒီး ဘၣ်ဒီးအတကျၢၤဘၣ် တၢ်အတထံၣ်ဘၣ်ဝဲလၢပှၤသူၣ်ပှၤဖျးနီတဘျီဧါအဝၤန့ၣ်, မ့ၢ်လၢအမါဒုကျၢၤဝဲသၢ, ဒီးတဘျီညါန့ၣ်ဒီး ဝဲပှ့ၤတၢ်န့ၣ် ဘၣ်လၢခုၣ်တံၢ်နၤဧၢ, တၢ်အပၢ်ဘိၣ်ထီၣ်ဝဲသၢလိၣ် သၢလိၣ် သၢလိၣ်ဒီးတၢ် ဘီက့ၣ်တံၢ်အီၤသၢလိၣ်, ဟူးကလါတံၢ်သၢလိၣ်, နွဲတံၢ်သၢလိၣ်, ခုၣ်တံၢ်သၢလိၣ်ဒီးတၢ်, ဝဲပဘိၣ်ဝဲသၢလိၣ်ပြးဒီးဝဲတဂၤဒု ဒီးလၢန့ၣ်ဒီးအမါတဂၤဒီးပှ့ၤတၢ်န့ၣ် ဘၣ်ဝဲလၢခုၣ်တံၢ်သၢလိၣ်, ဒီးပှ့ၤဝဲဝံၤဘျီဒီးက့ၤဝဲန့ၣ် က့ၤကၠီၤန့ၢ်ဝဲအမါန့ၣ်, က့ၤတဘျီတၢ်ဒီး အအံၤတဲမါန့ၣ် မါဧၢ တဲဝဲ မုၢ်ပှၢ်ဧၢ အံၤခုၣ်တံၢ်တဲဝဲ, ခုၣ်တံၢ်ဝဲလၢ အအံၤတၢ်တံၢ်တဲဝဲ, တၢ်တံၢ်ဘျီဒီးဝဲပာ်လီၤန့ၢ်ဝဲ အမါန့ၣ် ပာ်လီၤန့ၢ်အမါဘျီဒီး ဝဲက့ၤလၢအကစၢ်လီၢ်န့ၣ်, က့ၤဆ့ၣ်နီၤဒီးကမၤ ဖံးတၢ်မၤတၢ်မံၤမံၤအသိးလၢအလီၢ်, တၢ်တဂၤလၢလီၢ်တဂၤလၢလီၢ်ဒီး ပှၤဖံးတၢ်မၤတၢ်ဒီးတၢ်, ဒီးအမါတဂၤဒီးကအီၣ်ဘၣ်သးတၢ်တံၢ်ဒီးတၢ်, အဝဲကွၢ်လီၤဝဲဘှၣ်လီၤဝဲအတၢ်တံၢ်န့ၣ်သု, ဘှၣ်လီၤဝဲအတၢ်တံၢ်န့ၣ်ဘျီတၢ်ဒီး, ဒီးတၢ် ပှၤဘိၣ်ဝဲဒၣ်ဒီးလၢ်ကၢ်လၢ်နၤဧၢ, အပၢ်ဘိၣ်ဝဲဒီးလၢ်ကၢ်လၢ်န့ၣ်, အဝဲဘှၣ်လီၤဝဲဘျီတၢ် ဝဲကွၢ် ခုၣ်တံၢ်သၢလိၣ်တၢ်, ပၢ်ဒီးခုၣ်တံၢ်သၢလိၣ်ဘျီတၢ်ဒီး ဝဲကွၢ်လီၤဝဲဒၣ်, ဝဲနီၣ်ထီၣ်ဝဲလၢ ပှၤလဲၤဖီၣ်န့ၢ်အီၤအခါန့ၣ်, အပၢ် ချီန့ၢ်အီၤဒီးခုၣ်တံၢ်သၢလိၣ်မး, ခုၣ်တံၢ်သၢလိၣ်ဒီးအီၣ်ဝဲတလၢာ်ဒံးဘၣ်န့ၣ်, အီၣ်ဝဲဒၣ်န့ၣ် အတၢ်လီၤဝဲဒၣ်တဝာ်န့ၣ်ဒီးပှၤကၠီၤဝဲအီၤဝဲ, ဝဲကွၢ်ခုၣ်တံၢ်သၢလိၣ်, ခုၣ်တံၢ်ဒီးတၢ်, အပၢ်ခုၣ်တံၢ်ဒီးတၢ်, လီၤဂာ်လီၤဝဲသးန့ၣ်, ဝဲကွၢ်လီၤခုၣ်တံၢ်သၢလိၣ်န့ၣ် ဝဲနီၣ်လၢအပၢ်န့ၣ် ဝဲနီၣ်ထီၣ်က့ၤအပၢ်တဘျီတၢ်, ဒီးနီၣ်ထီၣ်ဝဲလၢပၢ်ချီန့ၢ်အီၤခုၣ်တံၢ်သၢလိၣ်န့ၣ်, ဝဲအုၣ်အခုၣ်တံၢ်ဘ့ၣ်န့ၣ်ဒီး ဝဲကအီၣ်ထီၣ်ဝဲန့ၣ် ဝဲနီၣ်ထီၣ်ဝဲလၢအပၢ်န့ၣ်, ဝဲအီၣ်ဝဲတဒု, အခုတံၢ်လီၤတဲာ်, ဒီး ဝဲနီၣ်ထီၣ်ပၢ်အခုတံၢ်လီၤတဲာ်ဘျီဒီး ဝဲအိၣ်ဖဲန့ၣ်, ဝဲအိၣ်ဖဲန့ၣ် ဝဲဆိကမိၣ်တၢ် ဝဲကိးမဲာ်ထံလဲၤလိာ်ဒီး မဲာ်ထံလီၤဒီး ပှၤဘၣ်ဒီးဝဲအိၣ်ယံာ်ယံာ်ဒီး ဝဲဆိကမိၣ်ရူအါ, ဝဲကိးမဲာ်ထံတန့ၢ်လီၤ, အမဲာ်ထံအီၤလီၤ. တဘျီညါန့ၣ်ဒီး အဝဲဟီၣ်သီၣ်နၤ, ဝဲဟီၣ်န့ၣ်သီၣ်လီၤဒီးအဝၤနၢ်ဟူ, အဝၤနၢ်ဟူလီၤအဝၤဟဲလီၤအိၣ်န့ၣ်, အဝၤဟဲလီၤအိၣ်ဘျီတၢ်ဒီး အဝၤစံး နီၢ်ဒံဖီ နဟီၣ်ဘၣ်မတၤလဲၣ် စံးဝဲ, တဲဝဲ, နလဲၤပှ့ၤန့ၢ်တၢ်တံၢ်တခါအံၤဖဲလဲၣ် တဲဝဲ. ဒီးအဝၤတဲအီၤ, ယလဲၤပှ့ၤတၢ်န့ၣ် ယထံၣ်လၢ ဖါတံၢ်တဂၤအဆါတၢ်တံၢ်မး တဲဝဲ. ဖါတံၢ်ဆါတၢ်တံၢ်န့ၣ်ဒီး လဲၤထံၣ်ဘျီဒီး ယပှ့ၤန့ၢ်နၤလီၤ တဲဝဲ. အအိၣ်လိၤဖဲလဲၣ် စံးဝဲ. နလဲၤပှ့ၤဖဲလဲၣ်လိၣ်လဲၣ် ဖဲလဲၣ်တီလဲၣ်. အဝၤတဲပျးအီၤ, အဝၤတဲပျးအီၤဘျီဒီးပှၢ်, ဝဲလဲၤလူၤဃုဝဲ ပှၤဆါတၢ်တံၢ်တဂၤန့ၣ်, ဝဲတဲဝၤန့ၣ် သးကလဲၤပှ့ၤအီၣ်အါထီၣ်ထံၣ်တဲဝဲ, သးကလဲၤဃုဖါတံၢ်တဂၤန့ၣ်ထံၣ်တဲဝဲ. အဝၤတဲပျးအီၤအိၣ်တၢ်လီၢ်ဖဲန့ၣ် ဆါတၢ်ဖဲန့ၣ်ဖဲန့ၣ်, အအိၣ်မူကီၢ်ဖဲန့ၣ်လီၤ သးလဲၤပှ့ၤဖဲန့ၣ်, ဒီးအဝၤဟီဒီးက့ၤမၤဒီးတၢ် က့ၤမၤတၢ်ဘျီဒီး အဝဲအိးထီၣ်တြဲၤဝဲစံၣ်လီၤဝဲလဲၤဝဲန့ၣ်, အဝဲလဲၤဝဲဘျီဒီး ဝဲတထံၣ်လီၤဖါတံၢ်ဆါတၢ်တံၢ်တဂၤဒီး, ဝဲထံၣ်လၢပှၤလၢဃၣ်ဃၢၤတဂၤဒီး ဝဲစံးဝဲ, မ့ၢ်နထံၣ်ဘၣ်ပှၤဆါတၢ်တံၢ်ဖဲတဂၤဧါ စံးဝဲ. ထံၣ်နီတဂၤဘၣ် တဲဝဲ. မ့ၢ်တထံၣ်ဘၣ်ဒီး ဝံၤလီၤ တဲဝဲ, ယစံးနၤ တၢ်ဘျုးလီၤ တဲဝဲ. ဝဲစံးဘျုးယၤပှၤညီဒီး ပှၤတထံၣ်ဘၣ်. ဒီးနထံၣ်ဝဲလဲၣ်တၢ်လၢန့ၣ် တၢ်ဝဲဆါတၢ်တံၢ်ဝံၤဝဲက့ၤလံဒီး, ပှၤဝဲဟးလူၤဃုဝဲတၢ်ဒ်န့ၣ် ဝဲလူၤဃုဝဲတထံၣ်ဘၣ်. ထံၣ်ဝဲလဲၣ်တၢ် ဝဲဆါတၢ်တံၢ်ဝံၤ ဝဲထွဲတကျါဒၣ်လံ. ဝဲက့ၤလၢအဒဲလံဒီး နထံၣ်သ့လၢၤဝဲလဲၣ်. ပှၤဒီးဝဲတထံၣ်ဘၣ်ဘျီ ဝဲဟးက့ၤ, ဝဲဟးက့ၤထီၣ်လၢအလီၢ်န့ၣ်ဘျီဒီး ဝဲမၤဝဲအတၢ်မၤန့ၣ်, ဝဲမၤအတၢ်မၤဘျီဒီး ဝဲကွၢ်ဒီးအခုၣ်တံၢ်သၢလိၣ်န့ၣ်နီၤ. ဝဲကွၢ်အခုၣ်တံၢ်သၢလိၣ် ဝဲနီၣ်ထီၣ်အပၢ်န့ၣ်, ပှၤဒီးအပၢ်န့ၣ်ဒီး လၢန့ၣ်ဒီးတၢ်သးပှၢ်ထီၣ်က့ၤ ဒီးဘၣ်ဖံးအီၣ်မၤအီၣ်လၢကစၢၢ်ခိၣ်ကလိကျါလၢပစိၤအ့ၣ်တၢ်ဃၣ်ဖျါကျါန့ၣ်, ဒီးဆိကမိၣ်ဝဲဒီးတၢ်အံၤလၢခူပူၤဝ့ၢ်ပူၤဒီး ပှၤမ့ၢ်လိၣ်က့ၤပှၤပျဲၢ်မတၤဒီးကမၤဝဲတထံၣ်, ကဖံးဝဲတၢ်မၤဝဲတၢ်လၢဝ့ၢ်ပူၤတထံၣ် မ့ၢ်ကိးညါကဲဧါ. ဒီးမုၢ်ဝါဟီဒီး ဝဲဟဲလီၤဃုတၢ်မၤနၤဧၢ, ဝဲဟဲလီၤဃုတၢ်မၤလၢဝ့ၢ်ပူၤဒီးတၢ် ဝဲဟဲလီၤတၢ်န့ၣ်ဒီး ဝဲဟဲဝဲန့ၣ်, ဟဲဟဲဒီးတၢ် ဒီးသးပှၢ်ထီၣ်က့ၤဒီးတၢ်ကိၢ်ပယၤယ့နၤ, ပှၤဒီး ဝဲမၤတကဲမၤတကိးလီၤခိၣ်မူညီဒီး ခိၣ်မူဒီးဝဲဟးဝဲဘိဘိကရံးဝံၤ, ဘိဘိကရံးဝံၤ, လၢန့ၣ်ဒီး နီၢ်ဒံဖီတဂၤန့ၣ်ဒီး စံၣ်လီၤကလဲၤလၢတၢ်မၤဒီးလဲၤဝဲန့ၣ် လဲၤဘျီဒီးဝဲထံၣ်ဝဲလၢ ဖါတံၢ်သးပှၢ်တဂၤ ဘိဘိကရံးဝံၤအဟးန့ၣ်, ဒီးဝဲလဲၤတဖိဖီဃာ်ဝဲန့ၣ်, တဲဝဲဖါတံၢ်ဧၢ ဆ့ၣ်နီၤဖဲအံၤတဲဝဲ, ဆ့ၣ်နီၤဆ့ၣ်နီၤတဲဝဲ, ဘၣ်လဲၤဆှၢနၤလၢကသံၣ်သရၣ်အိၣ်ဧါ, ဘၣ်လဲၤဆှၢနၤလၢ ပှၤသရၣ်ဘှီသးအိၣ်ဧါ, တၢ်အံၤဒုး အီၣ်ဘၣ်ကသံၣ်အီၣ်ဘၣ်ကပၤမၤဘၣ်ဝဲလဲၣ်, တဲဝဲ ဖိဒိၣ်မုၣ်ဧၢ တဲဝဲတဘၣ်နီတမံၤဘၣ်, တံၤမၤကဲတဲဝဲ လိၣ်ကိၢ်ဘၣ်, ပှၢ်တဘျီညါန့ၣ်ဒီး နီၢ်ဒံဖီဒီး တၢ် ပှၤအိၣ်လၢခူပူၤဝ့ၢ်ပူၤ ပှၤတၢ်အိၣ်တၢ်ယၢၤ ထုးထီၣ်ဝဲဒီးအထံသကိး, ဟ့ၣ်လီၤဒုးအီၣ်ဝဲ အဖါတံၢ်တဂၤန့ၣ်ထံန့ၣ်, ဒီးတၢ်န့ၣ်ဘၣ်လၢအပၢ်ဃီဒီးတၢ်အဝဲတသ့ၣ်ညါ, အပၢ်သ့ၣ်ဒီးတသ့ၣ်ညါအီၤက့ၤဘၣ်, ဒီးတၢ်ထံၣ်အီၤသးလၢမုၣ်ကနီၤဝၤအိၣ်ဘျီဒီး လၢမုၢ်ကွၢ်နီၣ်တဘၣ်ဘၣ်ကါ, ဒီးအပၢ်ဒီးတၢ်ပှၢ်ထီၣ်က့ၤဒီး ဒီး တဲဝဲဒီး နကလဲၤဖဲလဲၣ် ကးဝဲဖါတံၢ်ဧၢ, တမ့ၢ်ဘၣ်တဲဝဲဒီး သးဆိကမိၣ်သး သးအိၣ်လၢ ကစၢၢ်ခိၣ်ကလိကျါဒီး သးဆိကမိၣ်သးကလဲၤ ဟဲလီၤဃုဝဲတၢ်ဖံးတၢ်မၤလၢခူပူၤလၢဝ့ၢ်ပူၤ ပှၤမ့ၢ်လိၣ်ပှၤဖံးတၢ်မၤတၢ် ပှၤပျဲၢ်မတၤဒီးလၢဝ့ၢ်ပူၤသးကမၤဝဲထံ မ့ၢ်ကကိးညါတက့ၢ်ဧါ. အဃိန့ၣ်ဒီးသးဟဲလီၤလီၤ တဲဝဲ သးဟဲဃုတၢ်ဖံးတၢ်မၤ. တဲဝဲ မ့မ့ၢ်ဒ်န့ၣ် နလဲၤလၢ တၢ်မၤလီၢ်တဖျၢၣ်န့ၣ် နဲၣ်ကၠိဝဲ, အအံၤလဲၤကၠီၤဒီးကးတဘ့ၣ်အံၤတဲဝဲ, နလဲၤဟ့ၣ်လီၤအံၤလ့ၤတဘ့ၣ်အံၤတဲဝဲ, နလဲၤဟ့ၣ်လီၤလ့ၤတဘ့ၣ် နလဲၤပျးဘျီန့ၣ်တဲဝဲ, ပှၤဟံးနၤလီၤတဲဝဲ, ပှၤမၢနမၤတၢ်ဖဲန့ၣ်လီၤ. ဒီးတဘျီညါန့ၣ်ဒီး တဲဝဲအဖိမုၣ်န့ၣ်, တဲအဖိမုၣ် ဖိဒိၣ်မုၣ်ဧၢ တဲဝဲ တၢ်ဘျုးဒိၣ်မး တဲဝဲလၢ နမၤစၢၤယၤအံၤမး တဲဝဲ. တလိၣ်ဘၣ်ဖါတံၢ်ဧၢ တဲဝဲ, ပကဲပှၤကညီဘၣ်မၤစၢၤလိာ်သးလီၤ တဲဝဲ. နတဘၣ်ကူၣ်ဘၣ်တဲဝဲ ယကမၤစၢၤနၤဒၣ်ဝဲ တဲဝဲ. ဒီးဝဲန့ၢ်ထီၣ်ဝဲဒီး လ့ၤဖိတဘ့ၣ်ဘျီဒီး လၢနီၢ်ဒံဖီကွဲးလီၤန့ၢ်အီၤန့ၣ်ဧါသု, နီၢ်ဒံဖီတၢ်မၤလီၢ်ဒၣ် ဒီးအဝဲစၢၤထီၣ်ဒီးလ့ၤဘ့ၣ်ဝဲလဲၤ, ဝဲလဲၤဘျီတၢ်, တၢ်မၤခိၣ်ဖဲန့ၣ်တဂၤဒီး ကးနကလဲၤဖဲလဲၣ်တဲဝဲ, နဘၣ်အၢဘၣ်သီ, နအိၣ်ထဲ နဃံၣ်နဃိး နဆ့ကၤယၤမုၣ်ယၤပြဲ နကလဲၤဖဲလီၤ. တမ့ၢ်ဘၣ်တဲဝဲဒီး ဆိကမိၣ်သးယကဟဲမၤတၢ်တဲဝဲ, ပှၤတဲယၤဟဲဖဲတၢ်မၤလီၢ် ဟဲတၢ်တဖျၢၣ်အံၤဒီး အအံၤ မ့ၢ်ဟဲကၠီၤဒီးလ့ၤတက့ၢ်အံၤတဲဝဲ မ့ၢ်ဟဲပျးမးတဲဝဲ. ပှၤလၢန့ၣ်ဒီးတၢ်မၤခိၣ်တဂၤကွၢ်လီၤဘျီတၢ် ဒီးတၢ်ထံၣ်ဝဲလၢနီၢ်ဒံဖီကွဲးလီၤဝဲအစုလီၢ်ခီၣ်လီၢ်ဒီးတၢ် ကအိၣ်ဒီးမ့ၢ်ဒီးအဂီၤမနုၤယၤသ့ၣ်ညါလဲၣ်. ပှၤကွၢ်လီၤဒီးတၢ်အ့ဟ့ဒီးတၢ်ကၠီၤပာ်ဖိမုၣ်တူၢ်လီၤလံဒီးတၢ်မၢဟဲက့ၤဖဲအံၤဒီးဘၣ်တူၢ်လီၤ. ဒီးအတၢ်မၤခိၣ်တဂၤန့ၣ် ပှၤသးတဂ့ၤသးတဝါသးတစူၤပှၤနၤဧၢ. တဲဝဲမ့ၢ်လဲၤမၤတၢ်ဒ်လဲၣ်, မ့ၢ်တၢ်အီၣ်လီၢ်ဃီသ့ၣ်ညါဘၣ်တၢ်န့ၣ် ပှၤလဲၤအီၣ်တၢ်အီတၢ်လီၢ်ဧါ. ဒီးအဝဲဝၣ်လီၤဘျီ ဝဲလဲၤမၤဝဲတၢ်န့ၣ် ဝဲလဲၤမၤဘျီတၢ် ဒီးဝဲ ထိးကဆှဲကဆှီဝဲစပွဲခိၣ်ဧါ မတၤခိၣ်ဧါ, ဒီးအစုလဲၤဘၣ်တိၤဒီးလၢလီခီဘ့ၣ်ဒီးပလီၤတဲာ်ဒီးထံၣ်တဲာ်ဖးဝဲပြးကျါန့ၣ်. ဒီးလၢန့ၣ်ဒီးတၢ်မၤခိၣ်ပှၤကွၢ်ထွဲတၢ်မၤတဂၤန့ၣ် အခိၣ်န့ၣ်ဒီးနၢ်ဟူယိမတၤဒုးသီၣ်လဲၤကွၢ်ဒ် တၢ်လီခီတဲာ်ဖး ဟၢကွၢ်ယိဝဲဒီး လဲၤကွၢ်ဘျီလီခီတဲာ်ဖးဒီး တဲဝဲဒီး ဖါတံၢ်နမၤဒ်လဲၣ်တဲဝဲ, နဟဲမၤတၢ်သီသီလီၤ တဲနမၤဟးဂူာ်နမၤဟးဂီၤတၢ်လံတဲဝဲ. တဲဝဲ ဖိဒိၣ်မုၣ်ဧၢ တဲဝဲ, တမ့ၢ်လၢယကမၤဟးဂီၤဘၣ်သးယံၤဘၣ် တဲဝဲဒီး ယထိးတၢ်ယစုလဲၤဘၣ်တိၤဒီးလီၤတဲာ်တဲာ်ဖး တဲဝဲ, ဝံသးစူၤ တဲဝဲ. လၢန့ၣ်ခီဒီးပှၤဝဲသူၣ်ဂဲၤဝဲဖးခူဒီးတဂၤန့ၣ်, တၢ်မၤခိၣ်မုၣ်တဂၤအ့ၣ်ကိၣ်အ့ၣ်န့ၣ်တပှၢ်ကတၢၢ်ကလီၤနၤ. ပှၤတၢ်သူၣ်ကညီၤတၢ်သးကညီၤတအိၣ်ဘၣ် ကိးဃါမၤတၢ်ဆဲးတရဲငွါငွါငွါဒီး ဒီးတၢ်ဘၣ်လၢနီၢ်ဒံဖီလဲၤက့ၤနၤ, နီၢ်ဒံဖီကလဲၤမၤတၢ်လၢအလီၢ်န့ၣ်ဒီး နီၢ်ဒံဖီအိးတြဲၤဒီးနၢ်ဟူဝဲတၢ်သီၣ်တၢ်သဲဘျီတၢ်လဲၤဃီၤဝဲန့ၣ် လဲၤဃီၤဝဲတဘျီတၢ်ဒီး ကးဝဲဒ်လၢဟီလဲၣ်တဲဝဲ, ကမ့ၢ်အ manager လၢ တၢ်မၤခိၣ်ဧါ, ကးဝဲအဘၣ်မတၤလဲၣ်တဲဝဲ, ဒီးတဲဝဲတမ့ၢ်ဘၣ်တဲဝဲ ဖါတံၢ်တဂၤဒီးဟဲမၤတၢ်ဒီးသီသီ, ဒီးတမၤဟးဂီၤတၢ်လံဒီးတဲဝဲ ပှၤဒီးကွၢ်ဃီၤဝဲဒီးတၢ်လီခီဖိတဘ့ၣ်က့လဲၣ်နၤ, ဒီးတၢ်နီၢ်ဒံဖီကွၢ်လီခီဖိတဘ့ၣ်ဒီး နီၢ်ဒံဖီတဲတလိၣ်ဘၣ်တဲဝဲ, ဟးဂီၤဒၣ်ဝဲ ဘၣ်နီတမံၤဘၣ်, တဲဝဲနလဲၤကွၢ်ထွဲတၢ်လၢအဂုၤအဂၤသ့လံတဲဝဲ, ဝဲတဲဝဲတၢ်မၤခိၣ်တဂၤ, အတၢ်မၤခိၣ်တဂၤလွဲဝဲန့ၣ် ဘၣ်လွဲဝဲန့ၣ်, လဲၤကွၢ်ဝဲလၢဃၣ်ဃၢၤန့ၣ် လၢန့ၣ်ဒီးအဖါတံၢ်တဂၤမၤဝဲတၢ်ဖဲန့ၣ်နီၤ, ဝဲမၤဝဲတၢ်ဖဲန့ၣ် ဃဲဃဲဃဲထိးကဆှဲကဆှီဝဲတၢ်န့ၣ်, ပှၤလၢန့ၣ်ခီဒီးနီၢ်ဒံဖီတဂၤန့ၣ်ဒီး ဆ့ၣ်နီၤဝဲဖဲန့ၣ်ဘျီတၢ်ဒီး အိၣ်ဘှံးအိၣ်သါဒီးတၢ်အတဘၣ်ဖံးဘၣ်မၤနီၢ်ကီၢ်တၢ်အိၣ်လဲၤ ပျးမဲာ်ပျးနါလဲၤ ဆ့ၣ်နီၤ နၤကျိၣ်နၤစ့ကလီၤသု မ့ၢ်တဲလၢမူဆ့ၣ်မူဂီၤဒု ဒီးအဝဲထုးထီၣ်ဝဲလၢ အတၢ်ဘိၣ်တဘိၣ်န့ၣ် ဝဲဟးဝံမးမးဒီးအခုၣ်တံၢ်ဘိၣ်, ဒီးခုၣ်တံၢ်စဲလိာ်ဝဲထုးထီၣ်ဘျီတၢ် ဝဲဘှၣ်လီၤ, ဝဲဘှၣ်လီၤဘျီဒီး ဝဲအုၣ်ဝဲဘ့ၣ်န့ၣ် ဝဲအ့ၣ်ထီၣ်ဝဲတဘီ လၢန့ၣ်ဖါတံၢ်သးပှၢ်တဂၤ ကွၢ်ကၠိဒီးထံၣ်ကၠိဒီးအ ခုၣ်တံၢ်ဒီး ခုၣ်တံၢ်ဒီးတၢ်ပှၤဘိၣ်ဒီးလၢကၢ်လၢ်ဒီးတၢ် သ့ၣ်ညါဝဲလၢအတၢ်မး ပှၤဆါရၢယၤတၢ်အိၣ်ယၤ ဝဲတဲဝဲမ့ၢ်ဘၣ်ဖိဒိၣ်မုၣ်ဧၢတဲဝဲ, နအီၣ်ခုၣ်တံၢ်ဝံၤယၤတဲဝဲ, ဒီးဝဲကွၢ်ထီၣ်ဖါတံၢ်မဲာ်န့ၣ် အါ တဲဝဲဖါတံၢ်ဧၢ တဲဝဲ သးအီၣ်ဝံၣ်ဝဲသ့ခုၣ်တံၢ်, သးအီၣ်လၢသးနီၢ်ဆံးခါလံတဲဝဲ, ဒီးနအီၣ်လၢနီၢ်ဆံးခါဒီး တဲဝဲနလဲၤအီၣ်ဘၣ်ဖဲလဲၣ် အၢ တဲဝဲလၢညါန့ၣ် တဲဝဲ သးအိၣ်ဒီးသးပၢ်န့ၣ်တဲဝဲ, သးမိၢ်ဒုးတဲဝဲ သးကျၢၤဘၣ် တဲဝဲ သးထံၣ်ဘၣ်ဘၣ်, သးအိၣ်ဒီးသးပၢ်န့ၣ် သးပၢ်ချီဒုးအီၣ်သးမးမးတဲဝဲ, ပှၤလၢန့ၣ်ဒီးဖုပှၢ်ကနၣ်ထံထီၣ်တၢ်လံဒၣ်ဧၢ, အဖါတံၢ်ကနၣ်ထံထီၣ်တၢ်လံ, ဘျီညါန့ၣ်, ပှၤတဲဝဲဒီးခုၣ်တံၢ်နအီၣ်မ့ၢ်ဝံၣ်ဒုးတဲဝဲလၢ ဖါတံၢ်အကျိာ် ဖါတံၢ်အဒဲ ဖါတံၢ်အဃုာ်န့ၣ် ဖါတံၢ်သူၣ်ဒီဒူၣ်ဒီဂီၢ်တဲဝဲ, အဝဲန့ၣ်ဒုး နအီၣ်မ့ၢ်ဝံၣ်ဒုးဖါတံၢ်ခဲကၠီၤနၤသၢ, ဒီးတမ့ၢ်ဘၣ်တဲဝဲ, မ့ၢ် နကျိာ်အိၣ်ဖဲလဲၣ် နဃုာ်အိၣ်ဖဲလဲၣ်တဲဝဲ, အိၣ်လၢတၢ်လူၢ်ခိၣ်လၢန့ၣ် တဲပျးဝဲကဲကဲကဲဘျီတၢ်ဒီး, တဲဝဲဒၣ်လၢညါန့ၣ်တဲဝဲ သးဒုးအီၣ်သးဖိမုၣ်လၢတၢ်တံၢ်လီၤ တဲဝဲ, တဲဝဲတၢ်တံၢ်လၢ သးဖိမုၣ်လီၤမၢ်န့ၣ် တဲဝဲ သးချီသၢကုာ်, သၢလိၣ်မး, ချီဝဲသၢလိၣ်, သးဖိမုၣ်အီၣ်တလၢာ်ဘၣ်တဲဝဲ, အီၣ်ဝဲလၢာ်တဝၤ, အိၣ်တ့ၢ်ဝဲခံလိၣ်ဒီးတဝၤန့ၣ်တဲဝဲ, သးသၣ်ဃ့ဂၤသးပာ်, တုၤလၢခါအံၤတဲဝဲအိၣ်ဒံးတဲဝဲ ဟ့ၣ် လၢန့ၣ်ခီဒီး အဖိမုၣ်ကနၣ်ထံထီၣ်တၢ်လံနၤ, အဖိမုၣ်ကနၣ်ထံထီၣ်တၢ်တဘျီတၢ် တဲဝဲ, ဖါတံၢ်တဲဝဲ နဖိမုၣ်, နဖိအိၣ်ပှဲၤဂၤလဲၣ် ကဝဲ, အါ တဲဝဲ သးဖိအိၣ်တဂၤလီၤတဲဝဲ, ဒီးနဖိအိၣ်တဂၤန့ၣ် အပိာ်မုၣ်မ့ၢ်ပိာ်ခွါလဲၣ်တဲဝဲ, အါ သးဖိအိၣ်တဂၤန့ၣ် တဲဝဲ အပိာ်မုၣ်တဲဝဲ နကိးန့ၢ်အမံၤကလဲၣ်တဲဝဲ, သးဖိမုၣ်န့ၣ် တဲဝဲ သးကိးန့ၢ်မံၤလၢနီၢ်ဒံဖီ, အပှၤ, မ့ၢ်တထံၣ်ညါန့ၣ် လိၣ်တဲလၢၤဝဲလဲၣ်, တုၤလၢအဖါတံၢ်တဲထီၣ်လၢမံၤလၢနီၢ်ဒံဖီန့ၣ်, အါ နီၢ်ဒံဖီလၢန့ၣ် ခုၣ်တံၢ်လီၤတဲာ်ကဒါထီၣ်တဝီ, သ့ၣ်ညါဝဲလၢအပၢ်ဒီးတၢ် အခုၣ်တံၢ်လၢဖီၣ်ဃာ်လၢအစုလိၤန့ၣ် လီၤတဲာ်, တဘျီညါန့ၣ်တၢ်နၤ, သ့ၣ်ညါဝဲလၢအပၢ်လံ, တဘျီန့ၣ် ကိးထီၣ်ဝဲပၢ်, တဖိဖီဟုတံၢ်ဝဲအပၢ်, တဘျီညါန့ၣ်ဒုး, တဲလီၤက့ၤဝဲအဂ့ၢ်အကျိၤမနုၤန့ၣ်ဒီး သ့ၣ်ညါလီၤက့ၤသးလံ, တဘျီညါန့ၣ် အပၢ်ဒီးကဘၣ်ဖံးကဘၣ်မၤလၢၤဝဲတၢ်လီၢ်အိၣ်လၢၤဝဲလဲၣ်, လၢညါဒီးတၢ်တသ့ၣ်ညါဝဲလၢအပၢ်ဘၣ်ဒီး, မၢဝဲအတၢ်မၤတၢ်မး, တဲဝဲပၢ်ဧၢ တဲဝဲ, ဝံသးစူၤ, ယဘၢနမၤတၢ်မး, ယတသ့ၣ်ညါနၤဘၣ် တဲဝဲ, ယမၢကမၣ်ဘၣ်နၤလၢနမၤတၢ်, တဲဝဲ, ဝံသးစူၤ တဲဝဲ, အပၢ်တဲအီၤတလိၣ်ဘၣ်, တဘၣ်နီတမံၤဘၣ်, ဒီးတဘျီညါန့ၣ်ဒီး ထံၣ်လီၤက့ၤဝဲသး သ့ၣ်ညါလီၤက့ၤဝဲသးန့ၣ် ထံညါန့ၣ်, အဖိမုၣ်ဃီတဲပျးလီၤက့ၤဝဲ, အဖိမုၣ်တဲပျးလီၤလၢပှၤဟးက့ၤကၠီၤန့ၣ်ဒီး တၢ်ပှၤဟးက့ၤကၠီၤ တမ့ၢ်ပှၤဟးက့ၤကၠီၤလၢပှၤဃၣ်ဃၢၤဟံၣ်ဘၣ်နၤဧၢ, တၢ်န့ၣ်ကၠီၤပာ်ပျဲၢ်ဒီးပှၤလဲၤဖီၣ်န့ၢ်အီၤန့ၣ်, ကၠီၤပာ်ပျဲၢ်ဘျီ ကၠီၤပာ်ဟးက့ၤကၠီၤဝဲလၢကၠီၤပာ်ဟံၣ်န့ၣ်, ဟးက့ၤကၠီၤလၢကၠီၤပာ်ဟံၣ်ဘျီဒီး ကၠီၤပာ်တဂၤဘၣ်လၢအဖိတအိၣ်နီတဂၤဘၣ်, တဲပျးဝဲအပၢ်န့ၣ်, အဖိတအိၣ်နီတဂၤဘျီဒုဒီး ဒုးကဲထီၣ်ဝဲသးန့ၣ်လၢအဖိန့ၣ် တဲဝဲ, တဘၣ်ကိၢ်တဘၣ်ဂီၤဘၣ် တဲအပၢ်န့ၣ်, အအဲၣ်သးဂ့ၤမး တဲဝဲ, အဲၣ်လီၤကစၢ် အဲၣ်လီၤကစဲး အဲၣ်ဖူလဲၣ် အဲၣ်ဖူသူလီၤ တဲဝဲ, ခီဖျိလၢအဖိတအိၣ်နီတဂၤဘၣ်အဃိန့ၣ် တဲဝဲ, အဲၣ်ယၤဂ့ၤမး တဲဝဲ, ဒီးတဘျီညါန့ၣ်ဒီး အပၢ်ဒီးတၢ်အဖိအိၣ်တၢ်တဂၤန့ၣ် ကၠီၤပာ်ဖိအိၣ်တၢ်တဂၤန့ၣ် တဘျီညါန့ၣ်ဒီး တဲကျၢၤဘၣ်က့ၤဝဲကၠီၤပာ်န့ၣ် လၢထံၣ်က့ၤအပၢ် ကန့ၣ်ကန့ၣ် တဲပျးလီၤဝဲတဆီတဆီ, ပှၤဒီးတဘျီညါန့ၣ်ဒီး ဒုးသ့ၣ်ညါဝဲဒၣ်အဝၤသး, ဒီးတဘျီညါန့ၣ်ဒီး နမၤက့ၤသ့နမၤက့ၤဘၣ်လၢ တၢ်ပထံၣ်လီၤက့ၤဝဲသး, ဒီးအပၢ်ဘျီဒီးသူၣ်ခုသးခုဝဲတထံၣ်န့ၣ် တၢ် သးဘိကတဲဖးအီၤဒီးတၢ် ကအီၣ်ဒီးခုၣ်တံၢ်န့ၣ်မး တၢ်ပၢ်တဲအီၤလၢအဖိမုၣ်မံၤနီၣ်ဒံဖီဘျီ ခုၣ်တံၢ်လီၤတၢ် မ့ၢ်တဘျီညါန့ၣ်တၢ် တဘၣ်ကိၢ်လၢၤ တဘၣ်ဂီၤလၢၤ တဘၣ်သူၣ်အုး တဘၣ်သးအုး တဘၣ်ဆိကမိၣ်တၢ်နီတမံၤလၢၤဘၣ် တၢ်အိၣ်အပၢ်လီၤဒီးတၢ် ထံၣ်က့ၤအပၢ်ဘျီဒီး သူၣ်မုာ်သးမုာ်လံ တကဲန့ၣ် ဒီးပဖံးအီၣ်ဝဲတၢ်မၤအီၣ်ဝဲတၢ်ဖဲန့ၣ် ပအိၣ်ဝဲဘီၣ်ဘီၣ်ညီညီဖဲန့ၣ် ပထီၣ်ဖိနိလံၤဝဲတဘျီတၢ် ဒီးအိၣ်မုာ်ဆိးပၢၤဝဲတဘျီ ကတၢၢ်ဝဲဖဲန့ၣ် နီၣ်ဒံဖီ အကတၢၢ်ဖဲအံၤလီၤ. ပှၤဒိကနၣ်တၢ်ဖိသ့ၣ်ဧၢ, တၢ်အိၣ်ဆူၣ်အိၣ်ချ့ကလီၤဘၣ်လၢသုလိၤကိးဂၤဒဲးန့ၣ် မ့ၢ်တံၤတၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.